ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤဒၣ် တချုးလၢယကလဲၤလၢတၢ်ကစီၣ်ဒံးဘၣ်န့ၣ် ယကပာ်ဖျါထီၣ်ဆိပာ်စၢၤပှၤလၢအဆှၢဃီၤ တၢ်မၤစၢၤအတဒူၣ်အမံၤနီၤ. ပှၤတဒူၣ်အံၤန့ၣ် အဝဲဒၣ်တအဲၣ်ဒိးမၢယပာ်ဖျါထီၣ်အမံၤဘၣ်နီၤ. အဃိသတးဒီးန့ၣ်ဒီး ခီဖျိလၢတအဲၣ်ဒိးမၢယပာ်ဖျါထီၣ်မံၤဘၣ်ဒီး ယမၤတဘၣ်စ့ၢ်ကီးဘၣ်နီၤ. ဆှၢဃီၤဝဲဒၣ်စ့ဖဲမနၤနီၤ, ယလဲၤထုးထီၣ်န့ၢ်က့ၤအီၤ ဖဲတနံၤညါအံၤ ဖဲမုၢ်ဃ့ၢ်လီၤ ဖဲပူၤကွံာ်တယံာ်ဒံးဘၣ်အံၤန့ၣ်လီၤ. အဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 24,797 ဘးနီၤ, ဒီး52 စတၢၣ်, 52 စတၢၣ်ခါန့ၣ် ယတဒိးန့ၢ်ဘၣ်ဘၣ်နီၤ. ယန့ၢ်ဘၣ်ဝဲဒၣ်ထဲ 24,797 ဘးန့ၣ်လီၤ. ပှၤဆှၢဃီၤတၢ်တဂၤအံၤန့ၣ် အဝဲဒၣ်အိၣ်ဝဲဒၣ်လၢ Utica နီၤ, လၢ New York နီၤ, မ့ၢ်ဝဲဒၣ်ဒူၣ်ဖိထၢဖိတဒူၣ်နီၤ လၢအတၢ်မၤစၢၤန့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ်နီၤ အဝဲဒၣ်မၢလီၤဃာ်ယၤလၢမၢမၤစၢၤလၢထံတၢ်ဂ့ၢ်ကီနီၤ လၢကဲထီၣ်လၢကညီကီၢ်စဲၣ်ပူၤန့ၣ် 100,000 တဲဝဲဒၣ်. အဃိသတးဒီးန့ၣ်ဒီး စ့ထံတၢ်ဂ့ၢ်ကီန့ၣ် ပဒိးန့ၢ်ဘၣ်ကဒီး အဝဲဒၣ်တၢ်မၤစၢၤလၢဒူၣ်ဖိထၢဖိတဒူၣ်အံၤ 100,000 န့ၣ် ပစ့ခဲလၢာ်န့ၣ် န့ၢ်ဝဲဒၣ်ခါခါအံၤန့ၣ် 601,756 ဘးလံန့ၣ်လီၤ. 601,756 ဘးနီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ပှၤဆှၢဃီၤစ့ကစၢ်တဂၤအတၢ်မၢလိာ်ဝဲဒၣ် တၢတခါ, ဒီးခံခါတခါန့ၣ် မၢမၤစၢၤဝဲဒၣ်ပှၤဖှီၣ်ပှၤနးဒၢးခဲလၢာ်န့ၣ် ယဲၢ်ဖျၢၣ်နီၤ, လီၤလၢဝဲဒၣ်စ့ 125,000 နီၤ, 125,000 အဃိသတးန့ၣ် စ့သ့ၣ်တဖၣ်န့ၣ် ဘၣ်တၢ်သူအီၤခဲလၢာ်န့ၣ် 225,000, အစ့န့ၣ်အိၣ်တ့ၢ်က့ၤဝဲဒၣ် 22,097 ဘးနီၤ. အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်တဒူၣ်နီၤ လၢအိၣ်ဝဲဒၣ်လၢ Utica နီၤ လၢ New York အတၢ်မၤစၢၤလၢတနံၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်ဒိၣ်မးနီၤ လၢအဝဲဒၣ်အိၣ်ဒီးတၢ်သူၣ်အိၣ်သးအိၣ် လၢတၢ်မၤစၢၤက့ၤဝဲဒၣ်ပှၤကလုာ်န့ၣ်လီၤ. ကဲ လဲၤဆူတၢ်ကစီၣ်နီၤ, တၢ်ကစီၣ်တနံၤညါန့ၣ် ယဟံးန့ၢ်ဝဲဒၣ်လၢ ข่าวสดออนไลน์ နီၤ. ข่าวสด န့ၣ် အဝဲဒၣ်ကွဲးဝဲဒၣ်လၢမဟါတနံၤလံ ဖဲလါထီၣ် 9 သီနီၤ, 9 2 2020 ကွဲးဝဲဒၣ်ဖဲမုၢ်နၤခီ 9 နၣ်ရံၣ်ဒီး 9 မံးနံးန့ၣ်လီၤ. တၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤနီၤ, พม่าชาตินิยม ฮือชุมนุมต้านรัฐบาลซูจี နီၤ จ่อแก้รัฐธรรมนูญลดอำนาจกองทัพ အဝဲတဲဝဲဒၣ်လၢပယီၤလၢ အအဲၣ်လီၤစၢၤ အဲၣ်လီၤသွဲၣ် အဲၣ်လီၤအကလုာ်တဒူၣ်န့ၣ်နီၤ ယိၤကိးဝဲဒၣ်လၢ ชาตินิยม နီၤ, ပှၤသ့ၣ်တဖၣ်န့ၣ် တမၤပှၤကလုာ်ဂၤဘၣ်နီၤ. တၢ်လၢ ชาตินิยม န့ၣ် ဒ်သိးဒီးပှၤကညီနာ်က့ ชาตินิยม အိၣ်စ့ၢ်ကီးနီၤ, တနီၤနီၤမိၢ်ပၢ် ပှၤကညီမိၢ်ပၢ်တနီၤနီၤ ชาตินิยม န့ၣ် တမၤကလုာ်ဂၤဘၣ်, ဖိအဲၣ်ကလုာ်ဂၤတအဲၣ်ဘၣ်နီၤ, ကဘၣ်အဲၣ်ပှၤကညီ ကကန့ၣ်မ့ၢ်နီၤ. ပယီၤသနာ်က့ ပယီၤ ชาตินิยม တဒူၣ်အံၤန့ၣ် တဲဝဲဒၣ် တြီဝဲဒၣ် အောင်ဆန်းစုကြည် အပဒိၣ်နီၤ, မ့ၢ်လၢ အောင်ဆန်းစုကြည် အပဒိၣ်န့ၣ်နီၤ ကဘှီဘၣ်က့ၤဝဲဒၣ်လံာ်ထံကီၢ်အတၢ်သိၣ်တၢ်သီ ဒ်သိးဒီးကမၤလီၤစှၤဝဲဒၣ်ပယီၤသုးသ့ၣ်တဖၣ်န့ၣ် အတၢ်စိတၢ်ကမီၤန့ၣ်လီၤ. တၢ်တခါအံၤဒ်မၤဝဲဒၣ်မ့ၢ်န့ၢ်ဒ်နီၢ်ကီၢ်ဂ့ၤက့ၤနီၤ, ဘၣ်မတၤဒ်လဲၣ် ပယီၤသုးအတၢ်စိတၢ်ကမီၤအံၤန့ၣ် မ့ၢ်တဲလိၤလိၤန့ၣ် ပှဲၤမူခိၣ်ပှဲၤဟီၣ်ခိၣ် ပှၤကညီတဲဝဲဒၣ်နီၤ, နမၤတန့ၢ်နီတမံၤဘၣ်ပှၤတဖုအံၤနီၤ. အဃိသတးန့ၣ် တၢ်လီၢ်ဖဲလဲၣ်တတီၤလဲၣ်မ့ၢ်ဂ့ၤနီၤ, သုးမ့ၢ်ဒိၣ်စိဒိၣ်ကမီၤ, သုးမ့ၢ်ဒိၣ်စိဒိၣ်န့ၢ်ဒံးပဒိၣ်န့ၣ်နီၤ, မ့ၢ်ဒိၣ်န့ၢ်ဒံးပဒိၣ်န့ၣ် ထံကီၢ်ဝဲန့ၣ် ပကတဲတ့ၢ်မးလၢပှၤတရ့နၤအါအါဘၣ်နီၤ, တလီၤဆီဒီး ကီၢ်ကၠီၣ်တဲၣ်လၢဆၢကတီၢ်ခါခါအံၤက့ဘၣ်နီၤ, ပတဘၣ်သးတဲအါဘၣ်နီၤ, ပအိၣ်ထံကီၢ်တဘ့ၣ်အပူၤအံၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲလါထီၣ် 9 သီနီၤ, Reuters ဒီး Straits Times အတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢပှၤပယီၤဖိနီၤ လၢအအဲၣ်လီၤအသွံၣ်အဲၣ်လီၤအကလုာ်သ့ၣ်တဖၣ် အဂၤလၢအကထိတဲဝဲဒၣ် ပှၤသ့ၣ်တဖၣ်အံၤန့ၣ်နီၤ ပာ်ဖှိၣ်ထီၣ်အသးဝဲဒၣ်လၢကျဲမုၢ်ခိၣ်လၢဝ့ၢ်တကူၣ်ကျဲမုၢ်ခိၣ်ပူၤန့ၣ်နီၤ, ပာ်ဖှိၣ်ထီၣ်အသးန့ၣ် တဲဝဲဒၣ်ဒ်သိးဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါတခါနီၤ, အသုဝဲသ့ၣ်တဖၣ်ပာ်ဖှိၣ်ထီၣ်သးန့ၣ် ဆီၣ်ထွဲဝဲဒၣ်ပယီၤအသုးသ့ၣ်တဖၣ်နီၤ, ပယီၤသုးသ့ၣ်တဖၣ်န့ၣ် ဘၣ်မတၤဒ်လဲၣ်န့ၣ် တဲဝဲဒၣ်နီၤ လၢအပူၤကွံာ်နီၤ ဖဲတယံာ်တမီၢ်ဘၣ်အံၤ တၢ်ဖ့ၣ်ဆၢန့ၣ်အိၣ်ထီၣ်ဝဲဒၣ်နီၤ လၢသုးဒီးပဒိၣ်နီၤ အခီပညီန့ၣ် သုးတကပၤ ဒီး အောင်ဆန်းစုကြည် အပဒိၣ်တကပၤနီၤ ဒ်အဝဲဒၣ်မ့ၢ်ဝဲဒၣ်ကီၢ်ပှၤဟ့ၣ်ကူၣ်တၢ် ပှၤနဲၣ်တၢ်န့ၣ်လီၤ. အဃိသတးန့ၣ် တဲဝဲဒၣ် တၢ်ထံၣ်လိာ်သးတဘျီညါအံၤန့ၣ်နီၤ ဘၣ်တၢ်တယာ်ဝဲဒၣ် တၢ်ဖ့ၣ်ဆၢထီၣ်ကယီကယီတဘျီညါအံၤန့ၣ် ဘၣ်တၢ်တယာ်ဝဲဒၣ်လၢ တၢ်ရ့မဲန့ၣ် ကကဲထီၣ်ဝဲဒၣ်လၢနံၣ်တနံၣ်ညါအံၤလၢအလၢာ် အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် ဟဲပာ်ဖျါထီၣ်ဆိပာ်စၢၤအသးလီၤ. ယဆိကမိၣ်သးဒ်လဲၣ်ဒ်လဲၣ်ဒုး ပှၤသ့ၣ်တဖၣ်တဃုထၢဒီး အောင်ဆန်းစုကြည် ဘၣ်လီၤတံၢ် ကဃုထၢဝဲဒၣ်လၢအ party လၢအဟဲလၢသုးသ့ၣ်တဖၣ်န့ၣ်လီၤ. ယဆိကမိၣ်ဒ်န့ၣ် ဒီးတၢ်ကစီၣ်ပာ်ဖျါကဒီးဝဲတဲဝဲဒၣ်လၢပှၤလၢအဟဲပာ်ဖျါထီၣ်အသးသ့ၣ်တဖၣ်အံၤန့ၣ် အသုဝဲဟးဝဲဒၣ်လၢ ဃိၣ်ဖးဒိၣ် ပကိးဝဲဒၣ်လၢ စွဲတကိ လဲၤဝဲဒၣ်ဆူ ဝ့ၢ်ဖးဒိၣ်အဘျီၣ်ပူၤ, ယိၤကိးဝဲဒၣ်လၢ ศาลาว่าการ လၢဝ့ၢ်ဖးဒိၣ်အဘျီၣ်ပူၤ လဲၤဝဲဒၣ်န့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်လၢအတၢ်တဘၣ်သူၣ်ဘၣ်သးဘၣ် လၢ အောင်ဆန်းစုကြည် အပဒိၣ်သ့ၣ်တဖၣ်အတၢ်ဖံးတၢ်မၤအံၤ, အခီပညီအသုဝဲသ့ၣ်တဖၣ်န့ၣ် တဘၣ်သးဝဲဒၣ်ဘၣ်, ဒီးတဲဝဲဒၣ်လၢ အောင်ဆန်းစုကြည် အပဒိၣ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ကဲထီၣ်ပာ်ထီတအိၣ်ဘၣ်, ယိၤသုးတၢ်ကတိၤတဲဝဲဒၣ်လၢ ล้มเหลว တၢ်ကဲထီၣ်ပာ်ထီတအိၣ်ဘၣ် လၢကဒီသဒၢဝဲဒၣ် သီခါအတၢ်ဘါ လၢကီၢ်ပယီၤအပူၤ, ဒ်အမ့ၢ်ဝဲဒၣ်တၢ်ဘါတခါလၢပှၤကီၢ်ပယီၤဖိဘါဝဲဒၣ်အါကတၢၢ် လၢကီၢ်ပယီၤအပူၤ, ဒီးတကးဒံးဘၣ် တဲဝဲဒၣ် ကမၤလီၤစှၤစ့ၢ်ကီးဝဲဒၣ် သုးသ့ၣ်တဖၣ်န့ၣ် အတၢ်စိတၢ်ကမီၤန့ၣ်လီၤ. ပှၤသ့ၣ်တဖၣ်ဒုးတဘၣ်သးဘၣ်, တဘၣ်သးနီတစဲးဘၣ်. အခီပညီန့ၣ် အတၢ်တိာ်ပာ်အိၣ်ဝဲဒၣ်တိခိၣ်တထံၣ်န့ၣ် ယဆိကမိၣ်သးလၢအသုဝဲကဘၣ်သးဝဲဒၣ်လၢ ကဘၣ်တၢ်ဒီသဒၢက့ၤဝဲဒၣ် သီခါတၢ်ဘါ, ဒီးခံခါတခါန့ၣ် မ်တၢ်သုတထုးလီၤစှၤဝဲဒၣ်သုးသ့ၣ်တဖၣ်န့ၣ် အတၢ်စိတၢ်ကမီၤတဂ့ၤ. ဝံၤဘျီန့ၣ် တဲဝဲဒၣ်ပှၤအိၣ်တဂၤ အဝဲဒၣ်မ့ၢ်ပှၤလၢအဟူးအဂဲၤစ့ၢ်ကီးဝဲဒၣ် လၢပှၤကျါ, အမံၤဝဲဒၣ်လၢ Win Coco Lat, မ့ၢ်ပှၤလၢအဟူးဂဲၤတဂၤလၢသွံၣ်ပယီၤစံၣ်ပြးပြး, လၢအသွံၣ်ကျါညၣ်ကျါလၢပှ့ၤကျါကဖုၣ်ကျါခိၣ်နူာ်ပူၤဃံကျါဃံကဆိၣ်ဃံကွ့, ပယီၤသွံၣ်ပှဲၤပှဲၤလီၤ ပှၤဝဲန့ၣ်, အဝဲပာ်ဖျါထီၣ်တဲဝဲဒၣ်လၢ အောင်ဆန်းစုကြည် အတၢ်ကဘှီဘၣ်ဝဲဒၣ်ထံကီၢ်အတၢ်သိၣ်တၢ်သီတဘျီညါအံၤန့ၣ် အတၢ်မၤတခါန့ၣ် တလီၤဆီလိာ်သးဒီး coronavirus ဘၣ် တဲဝဲဒၣ် တလီၤဆီဒီး coronavirus လၢအကတၢၢ်ထီၣ်လၢတရူးကီၢ်လၢဆၢကတီၢ်ခဲအံၤန့ၣ်ဘၣ်. ဒီးတဲဝဲ Win Coco Lat န့ၣ် တဲဝဲဒၣ်လၢသးတဲလိၤလိၤလီၤ မတၤတဂၤလၢ်လၢ်လဲၣ်မ့ၢ်ဂ့ၤ, လၢအိၣ်ဒီးအတၢ်တိာ်ပာ်, လၢအိၣ်ဒီးတၢ်ဂုာ်ကျဲးစၢးလၢကဘှီဘၣ်က့ၤဝဲဒၣ် ကီၢ်ပယီၤအလံာ်အတၢ်သိၣ်တၢ်သီလံာ်ပၢပြးတဘ့ၣ်အံၤန့ၣ် မ့ၢ်တၢ်လၢအလီၤပျံၤ မ့ၢ်တၢ်လၢအလီၤပျံၤဒိၣ်န့ၢ်ဒံး coronavirus လၢဝ့ၢ်အူဟၣ်ဒ်န့ၣ်လီၤ. တကးဒံးဘၣ် တဲဝဲဒၣ်ပှၤလၢအဟဲပာ်ဖျါထီၣ်သးသ့ၣ်တဖၣ်အံၤန့ၣ် တဘျုးဂၤညါတဲဝဲဒၣ် ကၠီၤဝဲဒၣ်လံာ်မဲာ်ဖျၢၣ်လၢအိၣ်ဒီးတၢ်ကတိၤလၢကွဲးဃာ်အသး လၢကၠီၣ်တဲၣ်ကျိာ်တဲဝဲဒၣ် ไม่มีโรฮิงญา ခီပညီန့ၣ် Rohingya တဘၣ်အိၣ်ဘၣ်. အဝဲကွဲးဃာ်ဝဲဒၣ်ကန့ၣ်လၢကီၤလၤဝါကျိာ်န့ၣ် ကွဲးဝဲဒၣ်လၢ No Rohingya the fake ethnic ယဆိကမိၣ်သးဒ်န့ၣ် အဖျါဆံးတစဲးဖိဝံသးစူၤ, အဝဲဒၣ်လံာ်မဲာ်ဖျၢၣ်န့ၣ် ကွဲးဝဲဒၣ်လၢကီၤလၤဝါကျိာ်န့ၣ် ကကန့ၣ်, ဒီးတကးဒံးစ့ၢ်ကီးဘၣ် တဲဝဲဒၣ်ပှၤလၢအဟဲပာ်ဖျါထီၣ်သးအဂၤလၢအကထိသ့ၣ်တဖၣ်အံၤန့ၣ် တၢ်တဘျီညါအံၤ ပၣ်ဃုာ်စ့ၢ်ကီးဒီးပှၤလၢအကတိၤတၢ်သ့ၣ်တဂၤတဲဝဲဒၣ်, ကတိၤတၢ်တဘျီဘျီန့ၣ် ပှၤကနၣ်ဝဲဒၣ်န့ၣ် ပှၤသူၣ်ကဖီပှၤသးကဖီထီၣ်န့ၣ် ပှၤသွံၣ်ကတၢၢ်ထီၣ် ပှၤပှၢ်ခိၣ်ကဖီထီၣ်ကဘၣ်မၤလီၤကန့ၣ်မ့ၢ်နီၤ. တၢ်တဂၤအံၤန့ၣ်မ့ၢ်ဝဲဒၣ်သီခါအမံၤဒိၣ်တဂၤ, ယဆိကမိၣ်ယတဲထီၣ်ကဘျီဒီးသုကသ့ၣ်ညါလီၤ. သီခါဝဲန့ၣ် ပကိးမံၤလၢသီခါဖးဒိၣ် ဝံရၤသူ, အဝဲဒၣ်မ့ၢ်သီခါတဂၤလၢမဟိတနံၣ် ပၢၤကီၢ်လူၤဖီၣ်အီၤလဲၤလူၤက့လီၤ. ဖဲမဟိတနံၣ်န့ၣ် ခီဖျိလၢအဝဲဒၣ် အကတိၤလီၤတၢ် တဲအၢတဲသီဝဲကီၤလၤသူန့ၣ် အဘၢတဂ့ၤတအိၣ်ဘၣ်, အဂ့ၤတစဲးတအိၣ်ဘၣ်, အဝဲဆဲးဝဲလဲၤလူၤလီၤ. ကွၢ်ဝဲတမုာ်နီတစဲးဘၣ် မ့ၢ်တၢ်တဂၤအံၤရှဲလီၤ. ပာ်ဖျါထီၣ်ဝဲဒၣ်လိၤလိၤလီၤ. ဒီးခီဖျိလၢအဝဲတၢ်စံးတၢ်ကတိၤအါစုအါဘျီန့ၣ် မ့ၢ်တဲတၢ်ကတိၤလၢလၢကီၤလၤသူဘၣ်ဒိခီလီၤ အဘျီတစှၤဘၣ်. တၢ်တဘျီညါစ့ၢ်ကီး သီခါဖးဒိၣ် ဝံရၤသူပၣ်စ့ၢ်ကီးလၢပှၤကျါတဲဝဲဒၣ် ဆၢထၢၣ်တဲတၢ်လၢတၢ်ဖီခိၣ် လၢပှၤအိၣ်ဖှိၣ်ပှၤဟဲပာ်ဖှိၣ်ထီၣ်သးသ့ၣ်တဖၣ်အကျါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကီၢ်ပယီၤအတၢ်ဟူးတၢ်ဂဲၤ ဖဲမဟါတနံၤ ဘၣ်ဃးဒီးပှၤလၢအတဘၣ်သူၣ်ဘၣ်သး စူကၠံအပဒိၣ်ဘၣ်သ့ၣ်တဖၣ် ဟဲပာ်ဖျါထီၣ်သး, ပာ်ဖျါထီၣ်သးဝံၤဘျီန့ၣ်ဒီး အဝဲဒၣ်တြီဝဲဒၣ်လၢစူကၠံပဒိၣ်န့ၣ် မ်အသုတဘှီဘၣ်က့ၤဝဲဒၣ်လံာ်ထံကီၢ်တၢ်သိၣ်တၢ်သီလၢကမၤလီၤစှၤဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်စိတၢ်ကမီၤတဂ့ၤ. အဝဲန့ၣ် တၢ်အခိၣ်သ့ၣ်ခိၣ်သ့ၣ်လၢအသုဝဲသ့ၣ်တဖၣ်န့ၣ် ဟဲပာ်ဖျါထီၣ်အသးအဂ့ၢ်အကျိၤန့ၣ်လီၤ. တဟါညါအံၤဒုးသ့ၣ်ညါဆိပာ်စၢၤ တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.